တၢ်အိၣ်နီတမံၤလၢၤတၢ်ဝဲ, တၢ်လီၤမၢ်ကၠီဒီး တၢ်တအိၣ်နီတမံၤလၢၤတၢ်, ဘီၣ်သိၣ်ဟါမၢ်ဝဲ, ဘီၣ်သိၣ်လၢတၢ်ကိးဘျီ တၢ်စုဂၤလဲၤလံ. ဟဲကွၢ်တၢ်ဒ်သိး ဟဲကွၢ်တၢ်ထံၣ်တၢ်နီတမံၤဒံး, လဲၤလၢမဲာ်ညါ မဲာ်ညါကအိၣ်ဒံးဧါ, ပတဟဲဘၣ်နီတဘျီ ဟဲဘၣ်ဘျီယၤဘၣ်, လၢမဲာ်ညါအိၣ်ဒံးဧါ, ကိးမုၢ်နံၤကလဲၤထဲအီၤန့ၣ်, ယပှၤအီၣ်တၢ်ဖိလဲၣ်, လၢအံၤဖဲပှၤပျီၣ်ဒီးတၢ်နီၤ, ဖဲပှၤလၢကၢ်ဖိကီၢ်ဖိအလီၢ်ကျဲ ပှၤတဲဝဲဒၣ်နီၤ, တၢ်လီၢ်ဖဲအံၤန့ၣ် ပတဟဲဘၣ်နီတဘျီဘၣ်, ဖဲဘၣ်အဆိကတၢၢ်တဘျီမးနီၤ, အဆိကတၢၢ်တဘျီလီၤဖဲ, တၢ်လီၢ်ပျီၣ်တ့ၢ်နီၤ. ဖဲဟးလၢတၢ်ဖိကူဖိညီလီၤ တၢ်ဖိညီနီဒုလဲၣ်. တၢ်ဟိ တၢ်ဟိ, တဲနၤ, တဲနၤ. တဲနၤ, တဲနၤလဲၤလဲၤလီၤ ယၤဘၣ်လီၤ, ဖိလၢဒုဒံး လၢဒုဒံး, ထံလၢကျဲ, တဲနၤ. ဝါ, လၢန့ၣ်ဖိဒါလၢန့ၣ်ခံဒုန့ၣ်. ဟးပျီၣ်ဒီးမး, ဟဲလၢခဲနၤဝဲဟးပျီၣ်ဒီးဘၣ်နီတဘျီဘၣ်. မ့ၢ်အစလၤဝဲယၤ. ဖိလီၤခံပှဲၤအံၤဒ်ပှဲၤအံၤနီၤ, အန့ၣ်မးန့ၣ် ဟဲတလၢာ်ဒံးဘၣ်နီၤ, ထီၣ်ကၠိတနီၤ, လဲၤမၤတၢ်တနီၤ, ဖဲဟးဖဲတနီၤ. ကမၣ်လၢတၢ် ကမၣ်လၢကၠီတဝဲဒၣ်.